Hello. ဟါလၢဂီၤန့ၣ်နီၤ, ပအိၣ်ဒီးတဟါညါန့ၣ် ပအိၣ်ဒီးတၢ်ကစီၣ်တခါမးလၢပကဟဲတဲလီၤဟါန့ၣ်, တၢ်ကစီၣ်မနုၤလဲၣ်, တၢ်ကစီၣ်မနုၤလဲၣ်, တၢ်ကစီၣ်မနုၤလဲၣ်န့ၣ် ယဖီနီၤ, ဝဲလီၤဝဲလီၤ, တၢ်ကစီၣ်တခါန့ၣ် ပကလဲၤအီလုၢ်ထံဒီး ပကလဲၤဃုအီလုၢ်ထံဝဲအဃိလၢ အဝဲဆၢကတီၢ်ခဲအံၤန့ၣ် အဝဲပအိၣ်လၢ California Ontario မး, ပတလုၢ်ထံအီၤဒီးသီခံသီလံ အဃိသတးန့ၣ် အဝဲ ပကလဲၤပျးသုတၢ်အီလုၢ်ထံလီၢ်အိၣ်ဒ်လဲၣ်ခီလဲၣ်နီၤ, အဝဲခီဒုး ပကလဲၤလၢ TA တခီဒီး TA ဝံၤဒုးတ free ဒီး အဃိ 15 ဘး မ့ၢ်ကလုၢ်ထံအီၤလီၤဘၣ် ဟ့ၣ်က့ 15 ဘး ပတလုၢ်ထံအီၤဒီးသီခံသီသၢသီလံအဃိသတး, အဃိ ဘၣ်လီၤအီလုၢ်ထံနီၤ အဝဲ တလုၢ်ထံအီၤဒီးသီခံသီလံဘၣ်ဒုး အဝဲ ဘၣ်နကယါပှၤညီလီၤကါလီၤဒီး အဃိသတးန့ၣ် အဝဲပကလဲၤပျးသုတၢ်အီလုၢ်ထံလီၢ်မး အဝဲ ဘၣ်ဒီးနီၤ ကဆိကမိၣ်ဝဲပှၤနိကါဖးဒိၣ်ပှၤနိကါန့ၣ် မ့ၢ်အလုၢ်ထံအတလုၢ်ထံဧါမး, အနီၢ်ကီၢ်ဒုးလုၢ်ထံဝဲသ့ နကလုၢ်ထံခံသီသၢသီ တဘျီယဲန့ၣ်မး, နကလုၢ်ထံကီၢ်န့ၣ်ဒံးဝဲဒီးအစ့တပျ့ၤဘၣ် နကပလုၢ်ထံလီၤ, ပန့ၣ်အဃိသတးပကလဲၤပျးသု အဝဲ တၢ်ဖျါမဲာ်သၣ် တၢ်ထိးလီၤလိၤ အိၣ်လၢကၠီ စးပျးအီလုၢ်ထံ အိၣ်လၢကၠီ န့ၣ် အိၣ်ဒံးဘၣ်ဘျီသ့ၣ်ဘၣ် ကသံၣ်ဖိလီၤသ့ၣ် အိၣ်ဒံးဒီဒူၣ်ဒီးဖဲ မၤနၢၤလၢၤဘၣ်, အံၤဖဲကသံၣ်ဘှံးခိၣ်အံၤ အိၣ်လီၤ, ဘၣ်ဆိကမိၣ်ယအီလုၢ်ထံဘၣ်သ့ၣ် တနွံတဘျီအီလုၢ်ပိာ် Oh, very exciting ကလဲၤလုၢ်ထံလီၤ Very excited. Once a week, once a week. Very exciting လီၤ ကလဲၤလုၢ်ထံအဃိသတး, အဃိသတးန့ၣ် အဝဲပကလဲၤလီၤနီၤ ပကထံၣ်လိာ်သးအီၤ, လဲၤလံ လဲၤလံ, Okay, okay. Yeah, right. ပှၤလုၢ်ထံ excited ဒ်နီၤ, မၤမံတနၤ, No make money tonight, man. Okay. လဲၤဘှံးဝဲလီၤ ဒ်သိးကအီလုၢ်ထံ ကဲ ကဲ ကပျးသုနီၤ ဘၣ်အီလုၢ်ထံ ဟဲလံ ဟဲလံ, လဲၤလုၢ်ထံ ပကလဲၤလုၢ်ထံ, လုၢ်ထံနီၤ. ထံအီၤ ပှၤနိကါထြီၤတၢ်လီၢ်န့ၣ် အိၣ်ခဲလၢာ်လီၤ. အဝဲ တနၤမ့ၢ်ဆါလီၤ, ဆိကမိၣ်လၢ နိကါထြီၤလုၢ်ထံလီၤ တဲနၤ, ခံသီသၢသီတဘျီ, ပှၤဆှၢဝဲဒ်မးလဲၣ်, တနၤ, အဝဲကအီလုၢ်ထံ No, no. တနၤလီၤ တနၤလီၤ, ယၤဒုးလုၢ်ထံလၢကၠီတၢ်မနုၤလဲၣ်, ယၤဒုး ယလုၢ်ထံဒုးအရ့ဒိၣ်န့ၣ် တခါတခါလီၤ, ဘၣ်ဃိလၢကၠီ, ဆိကမိၣ် shampoo န့ၣ် ဒၣ်ဝဲ, ဝဲ, ဘၣ်လီၤ shampoo ဘၣ်လီၤကၠီ, ကနၤ ကနၤ, ထံခံသီသီဘျီ, ထံဆးနၤ အိၣ်ထံဆးနၤ ကဲဝဲဒုး, ပထံဝံၤလံ, ခံသီသၢသီလံဒီး တလုၢ်အထံနီတခီလၢၤဒီး, တၢ်ဆၢကတီၢ်အိၣ်ဒီး လုၢ်အထံ, မ့ၢ်တဘီ, န feel ဘၣ်ဒ်သိးလီၤ fresh တကဲးမး လုၢ်အထံခံ, ဝဲနထံၣ်လိာ်သးလၢခံ တၢ်ဘျုး ထံဝံၤဒုး, ခီဖံးတခွးဝံၤဘီဒုး ကးလီၤလီၤ တဖံးတနၤ, ပှၤလုၢ်ထံဝံၤလံနီၤ ဘျီဝံၤဒုး ပကထံၣ်လီၤက့ၤသးလၢအသီတဘျီဃီဒီး, လုၢ်ထံဝံၤဒုး ပှၤ feel fresh တံၢ်ဒီး, အဃိသတးန့ၣ်နီၤ, ပှၤ YouTube အါသ့, ပဝဲဒၣ်ကူလီၤလဲၣ် အစိ YouTube အါဒီး ဝဲဒၣ်ကၠူ subscribe အီၤတက့ၢ်ဒီး, ဒ်သိးပှၤတဲအသိးန့ၣ်, ကဲ မ့မ့ၢ်လၢ မ့မ့ၢ်ယခိၣ် driver ဒုးမံလံ ဝဲမံလံ, အမံလံအီၤန့ၣ် driver န့ၣ်